ဂီၤန့ၣ် ဟါနၤလၢအဂ့ၤ သမူသကိးသ့ၣ်, အဝဲအဲၣ်ဒိးတဲန့ၢ်သုတၢ်ကစီၣ်တခါ, ဒီးတၢ်ကစီၣ်ဃီဒီး အဝဲအိၣ်ဝဲဒၣ်ခံခါသၢခါမ့ၢ်နီၤ. တၢ်ကစီၣ်န့ၣ်အိၣ်ဝဲဒၣ်ခံခါသၢခါ, အဝဲတၢတခါန့ၣ် ယဟံးန့ၢ်အီၤလၢ အဝဲ ခေတ်သစ် Media ပူၤ, ဒီးခံခါတခါန့ၣ် အဝဲယဟံးန့ၢ်အီၤလၢ ဧရာဝတီ အပူၤ, ဒီးသၢခါတခါန့ၣ် ယဟံးန့ၢ်အီၤလၢ ဧရာဝတီ Times အပူၤန့ၣ်လီၤ. တၢ်ကစီၣ်သ့ၣ်တဖၣ်န့ၣ် မ့ၢ်တၢ်ကစီၣ်လၢအမုာ်လီၤ. ဒီးမ့ၢ်စ့ၢ်ကီးဝဲဒၣ် တၢ်ကစီၣ်တခါလၢ ကညီဖိကြၢးသ့ၣ်ညါန့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒ်လဲၣ်န့ၣ် အဝဲ ဖဲမဟါတနံၤမ့ၢ်နီၤ, ဖဲမဟါတနံၤန့ၣ် တၢ်ကစီၣ်တခါန့ၣ် ပယီၤကျိာ်န့ၣ်အိၣ်လံ. နာ်က့ခီဖျိလၢအဝဲ ပှၤကညီကျိာ်န့ၣ် ယတထံၣ်လၢပှၤတဲလၢၤဘၣ်အဃိသတးန့ၣ် ယအဲၣ်ဒိးက့ၤတဲအီၤန့ၣ်လီၤ. အဝဲတၢ်ကစီၣ်တၢတခါန့ၣ် ဘၣ်ဃးဝဲဒၣ်လၢ ယဟံးန့ၢ်လၢ ခေတ်သစ် Media ပာ်ဖျါထီၣ်ဝဲဒၣ်လဲၣ်န့ၣ် အဝဲ ဖဲမါတလ့ ဒီးပြင်ဦးလွင် အဘၢၣ်စၢၤန့ၣ်ဒီး အဝဲ PDF သ့ၣ်တဖၣ် ခးဝဲဒၣ်ပယီၤ, ဒီးပယီၤန့ၣ်သံဝဲဒၣ်ပှၤ အဂၤ 20 ဘျဲၣ်န့ၣ်လီၤ. ဒီးနာ်က့တၢ်ဖိတၢ်လံၤတၢ်ပီးတၢ်လီလၢ ပှၤမၤန့ၢ်ဝဲဒီဒူၣ်မ့ၢ်နီၤ, ဒီးတၢ်ဂ့ၢ်တၢ်ကျိၤန့ၣ် အကဲထီၣ်သးဒ်လဲၣ်န့ၣ် ခီဖျိလၢပယီၤလၢအအိၣ်လၢမါတလ့သ့ၣ်တဖၣ် ကထီၣ်ဝဲဒၣ်ဆူပြင်ဦးလွင်အဂီၢ် အဝဲတၢ်ဘၢၣ်ခိၣ်ဘၢၣ်စၢၤဖဲန့ၣ်န့ၣ် ခီဖျိလၢ PDF သ့ၣ်တဖၣ်ဟူးဂဲၤ ဒီး အဝဲသ့ၣ်တဖၣ် ဒ်သိးကမၤပျံၤဝဲဒၣ် PDF အဂီၢ်, ဒီးပာ်ဖှိၣ်ထီၣ်သးဒီးထိဝဲဒၣ်သုးကျိၤန့ၣ်လီၤ. ဖဲထိသုးကျိၤအဆၢကတီၢ်န့ၣ် ခီဖျိလၢ PDF သ့ၣ်တဖၣ် သ့ၣ်ညါဆိဝဲတၢ်ဂ့ၢ်တၢ်ကျိၤ, ဒီးသ့ၣ်ညါဆိဝဲဒၣ် ဒုၣ်ဒါအတၢ်အိၣ်သးဂ့ၤဂ့ၤ အဃိသတးန့ၣ် အဝဲ ဖဲခိးလီၤဝဲဒၣ်ခိၣ်ဘၣ်ဂီၢ်ဘၣ်ဒွးဆၢကတီၢ်န့ၣ် ယွဲဝဲဒီးမဲတနီၤ, အမ့ၣ်ပိၢ်မ့ၢ်နီၤ, ခီပညီယွဲဒီးမ့ၣ်ပိၢ်တနီၤ, ဒီးခိးခးဝဲတနီၤ, ဒီးအဝဲန့ၣ် ပယီၤန့ၣ်သံဝဲဒၣ် အဂၤ 20 အဘျဲၣ်န့ၣ်လီၤ. ဒီးတၢ်ဖိတၢ်လံၤတၢ်ပီးတၢ်လီသ့ၣ်တဖၣ်ဒီး မၤန့ၢ်ဝဲ ပှၤမၤန့ၢ်အီၤဖးအါညါမ့ၢ်နီၤ. အဝဲန့ၣ် ပထံၣ်ဘၣ်လၢတၢ်ကစီၣ်န့ၣ် ဟးထီၣ်ဝဲဒၣ်ဒ်န့ၣ်လီၤ. ဟးထီၣ်ဝဲဒၣ်ဖဲတနံၤညါအံၤအပူၤကွံာ်ဝဲဒၣ် တနၣ်ရံၣ်ထဲန့ၣ်လီၤ. တအါဘၣ်မ့ၢ်နီၤ. အဝဲန့ၣ်မ့ၢ်တၢ်ဂ့ၢ်တၢ်ကျိၤတခါလၢ ပကြၢးသ့ၣ်ညါ ဒုၣ်ဒါတၢ်အိၣ်သးလၢလီၢ်ကဝီၤအဂၤသ့ၣ်တဖၣ်န့ၣ် ပှၤမၤအီၤဒ်လဲၣ်ဒ်လဲၣ်. အဝဲန့ၣ်မ့ၢ်စ့ၢ်ကီးဝဲဒၣ် တၢ်ဂ့ၢ်တၢ်ကျိၤတခါလၢ ပအဲၣ်ဒိးပာ်ဖျါထီၣ်န့ၢ်ဝဲဒၣ်ပုၢ်ဝဲၢ် မိၢ်ပၢ်လၢအဟ့ၣ်ဂံၢ်ဘါယၤ လၢဒိကနၣ်ဝဲဒၣ် ကညီစှီၤအတၢ်ကစီၣ်သ့ၣ်တဖၣ်န့ၣ်လီၤ. ဒီးခံခါတခါ အဝဲတၢ်ကစီၣ်အီၤဒီးယဟံးန့ၢ်လၢ ဧရာဝတီ Times အပူၤ, အဝဲ ဖဲမီကိးန့ၣ်နီၤ, မီကိးန့ၣ် MNDAA တၢ်ဒုးကဲထီၣ်ဝဲဒၣ်လၢ ပယီၤသုးဒီး MNDAA အဘၢၣ်စၢၤ, ဒီးပယီၤသုးန့ၣ် အဝဲခီဖျိလၢအိၣ်ဝဲဒၣ်လၢ အဌာနချုပ် အဃိသတးန့ၣ် တၢ်ကလုၢ်လီၤလၢကဘၣ်လဲၤထီၣ်ဝဲဒၣ်လၢ MNDAA တၢ်လီၢ်မ့ၢ်နီၤ. ဒီးတုၤလၢလဲၤထီၣ်ဝဲဒၣ်လၢ MNDAA တၢ်လီၢ်န့ၣ် အဝဲခီဖျိလၢ MNDAA န့ၣ် သ့ၣ်ညါဆိပာ်စၢၤဝဲဒၣ် ပယီၤအတၢ်ရဲၣ်တၢ်ကျဲၤ ဒီးပယီၤအတၢ်ဟူးတၢ်ဂဲၤ အဃိသတးန့ၣ် အဝဲပကတဲလၢဟဲခိးလီၤဝဲခိၣ်တနီၤ, ဟဲခိးလီၤဝဲခိၣ် ဒီးခးဝဲဒၣ်န့ၣ် သံဝဲဒၣ် အဝဲဒၣ်သံဝဲဒၣ် ပယီၤန့ၣ်သံဝဲဒၣ် 16 ဂၤ, 16 ဂၤ, ဒီးအဝဲဘၣ်ဒိဟီန့ၣ်နွံဂၤ, ဒီးသံဒီးဘၣ်ဒိန့ၣ် တဲဝဲဒၣ်လၢပယီၤသုးကျိၤန့ၣ် ကဟးဒၣ်ဖဲ 30 40 လီၤ. အသံဒီးဘၣ်ဒိန့ၣ် ခီပညီန့ၣ် ပကတဲတဝက် ထဲဝက်လီၤမ့ၢ်နီၤ. အမူဒံးဒီးအသံန့ၣ်ထဲဝက်လီၤ. ဘၣ်မနုၤဃိလၢထဲဝက်လဲၣ်န့ၣ် ပှၤတဒိၣ်န့ၣ် ခီဖျိလၢအဝဲန့ၣ်န့ၣ် လဲၤထီၣ်ဒီးပှၤသ့ၣ်ညါဆိတၢ်ရဲၣ်တၢ်ကျဲၤအဃိသတးဒီး ပှၤခးအီၤ ပှၤမၤသဘှံးအီၤ သံဝဲဒၣ်ဖးအါန့ၣ်လီၤ. ဒီးလၢအသံဒ်အံၤအဃိသတးန့ၣ် ပထံၣ်ဘၣ်လၢ ပှၤမၤန့ၢ်အတၢ်ပီးတၢ်လီသ့ၣ်တဖၣ်ဖးအါညါမး, မၤန့ၢ်ဝဲဒၣ်အကျိန့ၣ် အခိၣ် 10 အဝဲန့ၣ် G3 ပကတဲလၢ K3 မ့ၢ်နီၤ, K3 န့ၣ် မၤန့ၢ်ဝဲဒၣ် ခွံခိၣ်, ဒီးမၤန့ၢ်စ့ၢ်ကီးဝဲဒၣ်ဒီး အဝဲန့ၣ် အဝဲ 60 မမ အပျီတဘိမ့ၢ်နီၤ, 60 မမ တၢ်အါတက့ၢ်အိၣ်လီၤတဲအပျီတဘိလီၤမ့ၢ်နီၤ, အဝဲန့ၣ်ပှၤမၤန့ၢ်စ့ၢ်ကီးန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤ ခံခါတခါဒီးအဝဲန့ၣ်ပထံၣ်ဘၣ်လၢ ပှၤလဲၤထီၣ်တဝီညါန့ၣ်န့ၣ် ပှၤမၤန့ၢ်စ့ၢ်ကီးဒီးတၢ်ဖိတၢ်လံၤဒုးကွဲးလီၤခဲလၢာ်, နာ်က့ဟီဒုးယတတဲခဲလၢာ်လၢၤဘၣ်. အဝဲန့ၣ် ကွဲးလီၤမၤန့ၢ်ဝဲဒၣ်ဒီးတၢ်ဖိတၢ်လံၤအသိး ကျိချံမ့ၢ်ဂ့ၤ, ကျိမိၢ်ပှၢ်မ့ၢ်ဂ့ၤ, ဒီးအဝဲန့ၣ်ကျိဆးကလုာ်ကလုာ်လီၤ. ပှၤမၤန့ၢ်အီၤတၢ်လီၢ်ဖဲန့ၣ် ခီဖျိလၢတၢ်ဒုးဆူၣ်အဃိသတးန့ၣ် ပယီၤသုးတနီၤနီၤန့ၣ် သ့ၣ်ညါဝဲလၢအဂ့ၤတနၢၤပှၤဂၤဘၣ်အဃိသတးန့ၣ် အဝဲ ဂဲၤထၢၣ်န့ၣ် တၢၢ်လိၤလီၤ. အဝဲန့ၣ်ဂဲၤထၢၣ်ဒီးစံၣ်လိၤလီၤမ့ၢ်နီၤ. အဝဲန့ၣ်မ့ၢ်တၢ်ဂ့ၢ်တၢ်ကျိၤတခါ လၢယအဲၣ်ဒိးပာ်ဖျါန့ၢ် ပဝဲ မူသကိး လၢအဝဲန့ၣ်ဟ့ၣ်ဂံၢ်ဘါယၤလၢ ကညီစိ အကျိာ်န့ၣ်လီၤ. အန့ၣ်မ့ၢ်တၢ်ဂ့ၢ်တၢ်ကျိၤတခါ, ဒီးခံခါတခါန့ၣ် ယထံၣ်ဘၣ်လၢအဝဲန့ၣ် ကချ့ၣ် News စ့ၢ်ကီးကွဲးလီၤဝဲ, ဒီးလၢ ဧရာဝတီ ထါကွဲးလီၤဝဲ, ခေတ်သစ် Media ဒီးကွဲးလီၤဝဲ, ဖဲအပူၤကွံာ်န့ၣ် အဝဲ ပယီၤသုးခိၣ်တဂၤလၢ သဲအောင်အောင် န့ၣ် မ့ၢ်ဝဲဒၣ် တပ်မ 88 အဖီလာ် အဝဲ ခီၣ်ချ့သုးရ့ၣ်န့ၣ် 103 မ့ၢ်နီၤ. အဝဲန့ၣ်န့ၣ် ဖဲလဲၤဒုးဝဲဒၣ်ဒီးကချ့ၣ်န့ၣ် အဝဲသံဝဲဒၣ်ဖဲန့ၣ်လီၤ. ဘၣ်ဆၣ်သနာ်က့န့ၣ် အခိၣ်အနၢ်သ့ၣ်တဖၣ်န့ၣ် တပာ်ဖျါဘၣ်. ဘၣ်ဆၣ်ဒီးပှၤထံၣ်က့ၤဝဲတၢ်ဂ့ၢ်တၢ်ကျိၤန့ၣ် ဖျါထီၣ်လၢအဝဲန့ၣ် အဟံၣ်ဖိဃီဖိ ခီပညီန့ၣ် အဝဲသံဝံၤဒီးပှၤကမၤက့ၤတၢ်သ့ၣ်နီၣ် အဝဲပှၤကမၤက့ၤဝဲဒၣ် တၢ်ဘူၣ်တၢ်ဘါအဆၢကတီၢ်န့ၣ် အဝဲပှၤကွဲးလီၤဝဲန့ၣ်လီၤ. ဒီးပှၤဝဲန့ၣ်န့ၣ် ဖျိထီၣ်ဝဲဒၣ် DSA ဖဲအပၣ်စ့ၣ် 48 အပၣ်စ့ၣ်မ့ၢ်နီၤ, 48 အပၣ်စ့ၣ်, ဒီးမ့မ့ၢ်လၢ အဝဲန့ၣ်အသးနံၣ်ဃီန့ၣ် ခဲအံၤန့ၣ် အိၣ်ဝဲဒၣ် 41 နံၣ် ဒီးအမူအဒါတခီန့ၣ် မ့ၢ်ဝဲဒၣ် သုးရ့ၣ်ခိၣ်န့ၣ်လီၤ. ဒီးကွၢ်က့ၤလၢ တၢ်အိၣ်သးဒ်န့ၣ်အဃိသတးန့ၣ်န့ၣ် ပယီၤခဲအံၤန့ၣ် အသုးရ့ၣ်ခိၣ်သုးရ့ၣ်နၢ်သ့ၣ်တဖၣ်န့ၣ် သံဖးအါညါမ့ၢ်နီၤ. တၢ်ဂ့ၢ်ဒ်တဖၣ်အဃိသတးန့ၣ်န့ၣ် မ့ၢ်တၢ်လၢ အလီၤဆိကမိၣ်လီၤ. ဒီးပကွၢ်က့ၤလၢစ့ၢ်ကီးလၢသုးက့ခံ သုးက့သၢခဲန့ၣ် တၢ်ဒုးဆူၣ်ကိးမုၢ်နံၤလီၤ. တၢ်ဒုးဆူၣ်ကိးမုၢ်နံၤလီၤ. နာ်က့ခီဖျိလၢပှၤပ့ဝဲဒၣ် media အဃိသတးန့ၣ် ပှၤတသ့ၣ်ညါဘၣ် ဒီးပှၤတပာ်ဖျါစ့ၢ်ကီးဘၣ်. နာ်က့န့ၣ် မ့မ့ၢ်တၢ်ကစီၣ်လၢအအိၣ်ပှၤလၢပှၤခးအီၤထဲ KNLA န့ၣ် KNDO န့ၣ် တၢ်ကစီၣ်န့ၣ် ပှၤပ့အဃိသတးန့ၣ် တဖျါထီၣ်ဘၣ်. ဘၣ်ဆၣ်နာ်က့မ့မ့ၢ်လၢ အဝဲန့ၣ်ပာ်ဃုာ်ဒီး PDF န့ၣ် အါတက့ၢ်လၢတၢ်ကစီၣ်ဖျါလီၤ. နာ်က့န့ၣ် ဆၢကတီၢ်လၢတၢ်ဘံၣ်တၢ်ဘၢအဂီၢ်အဃိသတးန့ၣ် တၢ်ကစီၣ်လၢတၢ်ဒုးတၢ်ယၤကစီၣ်န့ၣ် ပှၤတပာ်ဖျါခဲလၢာ်ဘၣ်. သုးက့တၢစ့ၢ်ကီးန့ၣ် ဖဲမဟါန့ၣ် တၢ်ဒုးတၢ်ယၤဖးဆူညါ ဒီးအဝဲန့ၣ် ကဲထီၣ်ဝဲဒၣ်တၢ်ဘၣ်ယိၣ်တခါ ဒီးအဝဲ KNLA န့ၣ် လဲၤဝဲဒၣ် ခးဝဲဒၣ်ပယီၤဒီး ပယီၤသ့ၣ်ညါဆိအဃိသတး ပယီၤဝဲအီၤ, ပယီၤဝဲအီၤ ဒီးအဝဲန့ၣ် ခးဝဲဒၣ်ပယီၤန့ၣ် သၢဖုညါမ့ၢ်နီၤ. အဝဲန့ၣ်သၢဖုညါ နာ်က့န့ၣ် ခးဝဲဒၣ်န့ၣ် KNLA န့ၣ် စံၣ်ပူၤဖျဲးသးဂ့ၤဂ့ၤ ဘၣ်ဘၣ်လီၤ. ဘၣ်ဆၣ်သနာ်က့ တၢ်ဘၣ်ဒိဘၣ်ထံးန့ၣ် အိၣ်တကဲတမှဲ ပှၤဘၣ်ဒိဝဲဒၣ်နးန့ၢ်ဝဲဒၣ်ခံဂၤ. ဘၣ်ဆၣ်သနာ်က့န့ၣ် တၢ်ခဲလၢာ်န့ၣ် တၢ်ဆိၣ်ဂ့ၤဆိၣ်ဝါလီၤ တအိၣ်တ့ၢ်နီတဂၤဘၣ်. ဖဲပှၤဝဲအဆၢကတီၢ်န့ၣ် ကဘၣ်သုးဒၣ်သးကယီကယီလီၤမ့ၢ်နီၤ. မ့ၢ်စံၣ်တပျံၤ မ့ၢ်စံၣ်တပျီၤန့ၣ် ကဘၣ်ဒိကသံဒီဒီထၢ. အဃိသတးန့ၣ် အဝဲခီဖျိလၢမၤလိဘၣ်ဝဲဒၣ် ပကတဲ military ethics မၤလိဝဲဒၣ်သုးမုၢ်ဒိၣ်အတၢ်ပဲာ်ထံနီၤဖး ဒုးယၤဂ့ၢ်ဝီတၢ်ပဲာ်ထံနီၤဖး လီၤတံၢ်လီၤဆဲးအဃိသတးန့ၣ် ပထံၣ်ဘၣ်လၢ တၢ်ဘၣ်ဒိဘၣ်ထံးဒုးအိၣ်တကဲတမှဲ ဘၣ်ဒိန့ၣ် ဘၣ်ဒိခံဂၤ, ဘၣ်ဒိခံဂၤ, နမ့မ့ၢ်လၢအဂၤန့ၣ် ပူၤဖျဲးဝဲဒၣ်ဂ့ၤဂ့ၤ ကိးဂၤဒဲးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒုးတဟးထီၣ်ဒံးဘၣ်, နပယီၤဒုးသံဒီဒိၣ်မး, နအံၤနနီၢ်နဟဲဝဲထီၣ်ပှၤကညီ, ပှၤကညီလဲၤလိာ်လၢ တထိၣ်ဘံလၢကျဲမုၢ်ခိၣ်အဃိသတးန့ၣ် ဟဲဝဲထီၣ်, နာ်က့န့ၣ် ပှၤကညီန့ၣ်ခီဖျိလၢ တၢ်ထံၣ်အတီ ကစၢ်ကွၢ်ဒံးအဃိသတးန့ၣ်န့ၣ် အဝဲပူၤဖျဲးဝဲဒၣ်ဂ့ၤဂ့ၤလီၤ. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတဖၣ်လၢ ပအဲၣ်ဒိးဒုးသ့ၣ်ညါက့ၤပုၢ်ဝဲၢ် နီၢ်ကၠီလၢလီၢ်ယံၤသ့ၣ်တဖၣ်လီၤ. တၢ်ဒ်န့ၣ် အဝဲပကတဲလၢ တၢ်ကစီၣ်သ့ၣ်တဖၣ်ဒ်အါတက့ၢ်အိၣ်လၢပယီၤကျိာ်လံ အဃိသတးန့ၣ် ယ translate ကီးဒီး ယတဲက့ၤဒၣ်ဒ် ယသ့ၣ်ညါယနၢ်ပၢၢ် လၢယတၢ်ထံၣ်အသိးန့ၣ်လီၤ. အဝဲန့ၣ် တလၢတပှဲၤဘၣ်မ့ၢ်နီၤ, ဆၢမုၢ်လၢ်လၢပုၢ်ဝဲၢ်နီၢ်ကၠီသ့ၣ်တဖၣ် ကမ့ၢ်ဒိးသ့ၣ်ညါက့ၤတၢ်ဂ့ၢ်တၢ်ကျိၤလီၤတံၢ်သ့ၣ်တဖၣ်န့ၣ် အဝဲလဲၤကွၢ်လၢ ခေတ်သစ် Media ဒီး Irrawaddy Media မ့ၢ်ဂ့ၤ, အဝဲန့ၣ် အ့ၣ်ယၣ်ဝတံၣ်ထါမ့ၢ်ဂ့ၤန့ၣ် အဝဲအိၣ်ဝဲဒၣ်ဖဲန့ၣ်ခဲလၢာ်လၢလၢပှဲၤပှဲၤန့ၣ်လီၤ. တၢ်ဘျုး.